သ့ခံဂၤမ့ၢ်ပိာ်လိာ်သးခံဒုးကဲ, ဒီမါဝၤတမ့ၢ်လၢၤ, ဒီမါဝၤဝဲလဲၣ်. အဘၣ်သးဟီဒ်လဲၣ် အမဲာ်ထံကီၤလံၤအီၤကးလံ တဘၣ်သးက့ၤဘၣ်, အဘၣ်သးဟီ, အတဲဘၣ်သးက့ၤ, အမဲာ်အဒိၣ်ကွၢ်ဒဲး အမဲာ်အဒိၣ် အမဲာ်ထံဖိအဒိၣ်ကဟီလီၤ. ကျဲလၢမံၤဘၣ်ဖိမုၣ်ဘျီဘျီ မံၤဘၣ်ဖိမုၣ်, တကွၢ်လီၤတဘူၣ်လီၤဘၣ်. တမ့ၢ်ဘၣ် အဝဲကန့ၣ် သုခံဂၤ သုတိၢ်လိာ်သးပှဲၤဘျီလံလီၤ, မၤဘူးလီၤစဲး. ပခံဂၤအံၤန့ၣ်, တိၢ်လိာ်သးတ ပှဲၤဘျီလံလီၤ ပှဲၤဘျီလံလီၤ ပှဲၤဘျီလံလီၤ. ပလဲၤလၢပ့ၤမးတဘျီ, သၢဘျီလံဧါ, သၢဘျီအလွံၢ်ဘျီ, ယဲၢ်ဘျီညါ, ကဲကိးလီၤလၢတတၢတဘျီန့ၣ် သုတိၢ်လိာ်ဘၣ်လဲၣ်လီၤ. တတၢဘျီန့ၣ် ဟံၣ်လီၢ်လံၤဖျၢၣ်န့ၣ် ကျိကျိမိၢ်ဟံၣ်လီၢ်လံၤလၢန့ၣ်, အီၣ်ခီနီဝဲ, ပဟဲအီၣ်ခီနီတမ့ၢ်ဧါ, အီၣ်ခီနီလီၤ, မ့ၢ်ဒီး, ခံဘျီတဘျီမး, ခံဘျီတဘျီန့ၣ်, ပလဲၤပ့ၤမး, မ့ၢ်, မ့ၢ်ဒီး, လဲၤထံၣ်လိာ်သးလၢပ့ၤမး, အမ့ၢ်ဒီး မ့ၢ်ယၤ, နဖိမါဘျီညါ မဲာ်ဆှးလၢနၤနီၤ, တဲတဘၣ်မ့ၢ်အကွၢ်ယၤဂ့ၤတကဲးတကဲးဝဲတဲဘၣ်, အဝဲအိၣ်ဘူးလၢနၤဘၣ်တဘူၣ်ဒီးနဘၣ်, အိၣ်ဘူးလၢနၤတဘူၣ်, ကမၣ်လံ, သုးက့တၢမဲာ်ဆှးလၢအမံၤပှၢ်လံ, ကမၣ်, တရံးအဖိမုၣ်န့ၣ်လီၤ ကတရံးလၢကစၢ်လီၤဒီးန့ၣ်, တဲနၤပှၤကညီန့ၣ် ဘၣ်အိၣ်ဒီးခိၣ်နူာ်, နမ့ၢ်ဟံးမိၢ်န့ၣ်ပာ်လဲၤကၠီ, နတကျဲးနခီတဲာ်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 , နမ့ၢ်အီၣ်ဝဲဖိ, နအီၣ်ကးကး, တဲကလံၤ ဟံးမိၢ်ဒီး, တ့ၢ်ဝဲလဲၣ်ဝဲတဲ, ခးတပိၢ်လၢၤဘၣ်ဒီး, ပှၤတၢ်ဝဲနံၤတၢ်, တဲ, အမိၢ်ဒုးခးတပိၢ်လၢၤဘၣ်ဒီး, တဲ, ယၤထီၣ်ဘှဲၣ်လဲၤလံဒီး, နမၤဖိကက့ၤဒၣ်ဟုၣ်နၤဒီးနကမၤယၤလီၤမ့ၢ်, ဒီးတဲဘၣ်ပထံၣ်လီၤပသးဒီး, ခံဘျီသၢဘျီလၢအဝဲကက့ၤဒီး, ဘၣ်နီၤစဲးလီၤသးယါလီၤ, နတဲဝဲ, ဝၤရူၤထါနထံၣ်ဘၣ်လၢၤဘၣ်နီၤ, တဲနၤ, ဘျီညါဒီး သုးက့တၢ, ကနၣ်မူအံၤဒီး, အပရံသးဒီဒူၣ်လီၤဝဲ, အပရံသးအိၣ်ဝဲ အပရံသးအါန့ၢ်ယၤဒံး, ပှၤနသုခံဂၤမ့ၢ်ပိာ်လိာ်သးခံဒုးကဲ, ဒီမါဝၤတမ့ၢ်လၢၤ, ဒီမါဝၤဝဲလဲၣ်, ဒီမါ, ဒီဖိမါ, တဲဘၣ်ဒီမါဝၤ, ယိၤစီၤပာ်သးတဘၣ်လၢၤ, တဲတိၢ်လိာ်သးယါမုာ်ယဲနီၤ, တဲတကိးဒၣ်, ဖိသၣ်တသ့ၣ်ညါတၢ်ကလံၤဒံးဘၣ်, ဘၣ်စ့ပျးဒီး အသ့ၣ်ညါဝဲဒၣ်ဟီ တဲတဲသယိၣ်စီၤ, အသယိၣ်စီၤဒၣ်လီၤ, ဆိကမိၣ်ဝဲအကရမံၤကဒံးဧါဒဲး, ပှ့ၢ်နကွၢ်ယၤအံၤ တၢ်ကူၣ်တၢ်ခါအံၤ, ဘျီညါ, ဘျီညါ, ကပၢၤဆူမး, နီၢ်မၤတပြဲၣ်, မၤပ့ၢ် မၤပ့ၢ်လၢၤဘၣ်, လၢ တတဲဒၣ်လၢနအိၣ်ဒီးပနၢ်ဖိတဒူၣ်, ဘျီညါ ဝၤပှ့ၤဒီးအိၣ်လံဝဲ အီၣ်တၢ်တအိၣ်လၢၤဘၣ်နီၤ, လၢလၢညါ, လၢလၢညါဒီး, ဘၣ်သးအီလဲၤလၢဝၤပှ့ၤတအိၣ်ဘၣ်, တၢ်ခါန့ၣ်တမံၤဒီး, အလီၤတမံၤနီၤ, ခဲခဲဝၤပှ့ၤအိၣ်လံမး, နမ့ၢ်ဘၣ်သးအီခါန့ၣ် ဝ့ၢ်, ဝၤပှ့ၤတအိၣ်ဘၣ်, တဂၤမးဝၤပှ့ၤတအိၣ်ဘၣ်, လၢနတဘၣ်အီလဲၤဘၣ်ဒီး, ဝၤထီၣ်နၤဒ်သိး ဝၤထီၣ်ဒၣ်ဒ် တဆံမၤပ့ၢ်ဒံးဘၣ်, ပှၤတန့ၢ်လၢၤဘၣ် န့ၢ်လၢၤ န့ၢ်လၢၤ, တၢ်ကိၢ်ယဲၢ် နီၤ, တန့ၢ် မၤအါန့ၣ် ကၠိဖိကဒါလီၤမနုၤလဲၣ် လီၢ်မံခိၣ်ဧါ, ကဒါလီၤနၤဒီး, တၢ်ကပၢၤထီၣ်ဖးန့ၣ်ဒီးဝဲ, တတဲနၤ အမ့ၢ်ဒီးအံၤ, ပၢၤဆူညါ, တၢ်မ့မ့ၢ်လၢမဲၢ်စီၤဘီကီးဒီးလီၤတဲဝဲလီၤ, အတၢ်လီၢ်တကျါန့ၣ်, လဲၤအိၣ်အံၤတဲနၤ, တၢ်တီမးတၢ်ဘၣ်ခုၣ်လံ, လဲၤဟးလၢကၠီၤခဲဘျီန့ၣ် ယအီလုၢ်ထံတနံၤခံဝီဒီး သုးက့တၢ ဝဲ နထံၣ်လၢ နမံၤပှၢ်လီၤမၤသးယါလီၤ, နကိးမံၤပှၢ်ဘှါတဲတီတီဒံး, ဟါ, တဲတီတီလီၤ တဲတီတီလီၤ, နကွၢ်ဖိမုၣ်ဂ့ၤဧါ, ဝ့ၢ်လၢနကဖိမုၣ်, လၢဖိမုၣ်ယကစး, နမၤနကွၢ်သုးက့တၢဂ့ၤဧါ, တဂ့ၤဘၣ်ဒ်သိးလီၤဝဲန့ၣ်, အဲ ကွၢ်တဂ့ၤဘၣ်နီၤ, လၢခံ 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 တမ့ၢ်ထံၣ်သိမး hello hello ဒ်နီၤ, လၢတၢ်ဂီၤမူလီၤ, တၢ်ဂီၤမူပူၤလီၤတဂ့ၤဘၣ်န့ၣ်, ဝဲလီၤသး ပြ့သၣ်ကကၠီၤဒုအီၤမး မဲာ်ဆှးပြ့သၣ်ဒံးဧါ, လၢတၢ်ချၢဒ် hello ဒ်မုၢ်လီၤဝဲန့ၣ်, အသယုၢ်စီၤ, အသယုၢ်စီၤ, ခဲကမ့ၢ်မး hello, ယဟဲက့ၤဘျီနနီၢ်ယၤယၤ, ကဘၣ်လီၤ ကဘၣ်လီၤ. ဝ့ၢ်, မ့ၢ်အီၤ, ဝ့ၢ်လံန့ၣ်မး, မုၢ်နီၢ်ကွၢ်ဒဲးတၢ် မုၢ်ပှၢ်နီၢ်ဒဲးတၢ်, ဖိသၣ်ခွါမုၣ်ကနီၤအါဝဲယၤဒီး, ဘၣ်တဲဖိသၣ်ခွါဒီး မုၣ်ကနီၤဒီဒူၣ်ဝဲ, လီၤတံၢ်လီၤဆဲး မုၣ်ကနီၤဖိသၣ်ခွါဒ်အံၤ တၢ်အဲၣ်တီရးမး, ပယီၤတဲ ယံစါတထီၣ်မး လ့ၤကီၢ်တယီၤလီၤ. အံၤတဟါညါအဝဲသုးက့တၢခွါကလဲၤထိဝဲ, နလဲၤထိဝဲ, ကလဲၤထိဝဲ, မ့ၢ် နကဘၣ်လဲၤထီၣ်ဘ့ၣ်န့ၣ်အီၤလၢစ့ခိၣ်နီၤ, အဝဲကွၢ်လီၤ အဝဲကွၢ်လီၤ, ဘၣ်ဒုးမံၤပှၢ်တဝၢ်လီၤ မံၤပှၢ်မ့ၢ်ဘ့ၣ်န့ၣ်, နလဲၤဘ့ၣ်ဘူးဝဲဒီး, မ့ၢ်န့ၣ်ပှၤဘၣ်ဒုးမံၤပှၢ် 50 ကစၢ်အီၣ် 50, တဟါညါအလဲၤထီၣ်ထိ ပဘၣ်လဲၤဃုန့ၢ်အီၤဆိမး, နီၢ်ကီၢ်, ဝဲအန့ၣ်ဒုးယဘၣ်လဲၤအါပ့လီၤ, လဲၤအါပ့ဖးန့ၣ်လီၤ သုးက့တၢ, ကဲနပျးန့ၣ်ပျး, ဝ့ၢ်ဝဲလဲၤဖီၣ်ဝဲလဲၤဖီၣ်, အမံၤပှၢ်လဲၤဖီၣ်လံ, ဝ့ၢ်, နကလဲၤထိ, ကကဲဒၣ်ယၤနဆိကမိၣ်န့ၣ်, နဒိအရံဖဲန့ၣ်, နကဲတပှဲၤထိဖဲန့ၣ်ဒိအီၣ်လၢာ်လဲၣ်ဧါ. ဝဲ, ဒီဖိမၤဒီမံၤပှၢ်ကဲဝဲကဲယၤလီၤ, ခံဂၤပီၢ်လီၤသးခံနီၤ, ခီနံၤတဂၤ, ခီ, မၤခီဃူ, မံၤပှၢ်ခီဘိဝံၤလီၤ. မၤမ့ၢ်ထီၣ်ထိလီၤ မံၤပှၢ်ဘၣ်စံၣ်လီၤ, လၢမံၤပှၢ်စံၣ်တၢ်သ့ယဲလီၤ. မံၤပှၢ်ဝဲဒီး, ပှၤမ့မ့ၢ်ယၤယၤသ့ၣ်ယကိးတဘူၣ်ယံၤဘၣ်နီၤ, ကိးပူၤဝံၣ်ယၤ, အဝဲ, အဒီဖျိးယၤလံကမၤ, ဒီဖျိးတမ့ၢ်ဘၣ်, ပှၤနခီ, ပယတတဲ, နထးခိၣ်ဒီးကဘၣ်ဝံၣ်ဝဲ မ့ၢ်တဝံၣ်ဝဲဒၣ်နသံဝဲ, နဘၣ်အီၣ်, တၢ်အီၣ်ဒီးနတအီၣ် အီၣ်ဝံၣ်မးမၤကဲမးသးပှၢ်လၢ, လဲၤဃုမၤတၢ်ဒီး တနံၤမး 50 လီၤဝဲ ဘိပသ့ၣ်ဒ် 70 လီၤ, အတိထီၣ် 20, ဝဲန့ၣ်တကဲဒိၣ်ဘၣ်ဒီးကဘၣ်ဖီၣ်လီၤတၢ်ဃီ, ဟဲလၢ, တဲယၤလၢနမံၤပှၢ်နီၤထံၣ်ယၤ, နစံးယၤဒ်, နတဲနကလဲၤထိနီၢ်ကီၢ်လၢ်, မံၤပှၢ်ကလဲၤစံၣ်ယၤပှၢ်တၢ်, ဘၣ်စံၣ်ဝဲ ဘၣ်စံၣ်ဝဲ ဘၣ်စံၣ်အစုခီၣ်ဒဲး, ဝ့ၢ်အန့ၣ်, ဘၣ်လဲၤမၤကဖီရၢကဲမး ဒ်သိးအဝဲ, တချုးအထိဘၣ် အဝဲကရဲၣ်ထါဖျၢၣ်ဝံၤမး မကထိမး, မ့ၢ်ဧါ, နကရူၢ်ထါဒံး, အကရဲၣ်လၢယဲၢ်ကၠီၤစူဒီးပနၢ်မး, မ့ၢ်ဧါ, ကရဲၣ်လၢယဲၢ်ကၠီၤစူဒီးပနၢ်, ဝဲအညၣ်တဲမးနီၤ, အဝဲလၢနသုအိၣ်ခံဂၤန့ၣ် ယကဒိးန့ၢ်သုတၢ်ဂီၤတဘ့ၣ်နီၤ, မၤဘိလီၤသးစဲးလၢ, ယနဲနခိးဖိဂၤန့ၣ်လဲၤညိလီၤ, ခဲကီး ဒ်ချံကဖျါဒီး, တၢ, ခံ, သၢ, ဘ့ၣ်ဒီး ဘ့ၣ်ဒီး, ဘ့ၣ်ဒီး ဘ့ၣ်ဒီး, တၢ, ခံ, သၢ, ဘ့ၣ်ဒီး, ယၤဒီး, တၢ, ခံ, သၢ, ကဲ ဖီၣ်လိာ်သးစုတၢ်ဘျုး, အိၣ်ဆူၣ်အိၣ်ချ့နီၤ, တၢ်ဘျုးနီၤ, တၢ်ဘျုးဖးဒိၣ်, see you, bye bye, ဟါလၢအဂ့ၤ, bye bye.